လၢအဂ့ၤနီၤ ဟီၣ်ခိၣ်မီၢ်တကိး ဒီပုၢ်ဒီဝဲၢ်ကိးဒံကိးဂၤဒဲး, ဒီးခိၣ်နၢ်သရၣ်သမါ ဖိဒိၣ်ကၢ်လံၤ, တဟါညါအံၤအိၣ်ဒီးတၢ်ကစီၣ်တခါနီၤ လၢကီၢ်ပယီၤပူၤ ဘၣ်ဃးလၢတၢ်ဒုးတၢ်ယၤအဂ့ၢ်အကျိၤအတၢ်ကစီၣ်န့ၣ်လီၤနီၤ. တၢ်ကစီၣ်ခိၣ်တီန့ၣ် တဲဝဲဒၣ် မင်းအောင်လှိုင် စံၣ်ညီၣ်သံအသုးခိၣ်ဖးဒိၣ် ကဒီးတဘျီ ခီဖျိလၢအစူၢ်တၢ်ဒုးလၢဝ့ၢ်လီၢ်ကၤအဃိန့ၣ်လီၤ. ဒီးပမ့ၢ်ကွၢ်က့ၤလၢ အ January အပူၤန့ၣ် အဝဲစံၣ်ညီၣ်သံကွံာ်ဝဲတဂၤလံ ဒီးပျိာ်လီၤဝဲလၢထီပူၤစ့ၢ်ကီးခံဂၤ, တၢ်တဘျီညါအံၤ ဒီးဆှၢလီၤကဒါကဒီးဝဲဒၣ်လၢအသီတဖု, ဒီးလၢအသီတဖုဒီးတၢ်စူၢ်ကဒီးတၢ်ဒုး, စူၢ်တၢ်ဒုးဒီးတူၢ်ဃာ်အသးဒီး ကဘီယူၤလဲၤအိၣ်အီၤလီၤတံၢ်လီၤဆဲးလီၤ. ဘၣ်ဆၣ်သနာ်က့က့ၤတုၤဒီး အဝဲဒၣ်ဘၣ်တၢ်စံၣ်ညီၣ်ဝဲဒ်သိးလၢအပူၤကွံာ် လၢကဲထီၣ်သးလၢလါ January တဘျီန့ၣ်လီၤ. ဒီးဖဲမဟါတနံၤခီန့ၣ် ယတဲဘၣ်ဃးလၢ ပယီၤသုးကလၢၤသ့ၣ်တဖၣ်ဟးထီၣ်ကွံာ်လၢကရံၣ်နံၤအတၢ်လီၢ်, အတၢ်လီၢ်တၢ်ကျဲ, မ့မ့ၢ်တနံၤညါအံၤ တၢ်ကဲထီၣ်သးဒ် ဘၣ်လီၤသးဒ်သိးသိးန့ၣ်လီၤ. ကဲထီၣ်ဝဲသးလၢရခၢၣ်အကီၢ်စဲၣ်တကပၤနီၤ, မင်းအောင်လှိုင်အသုးမုၢ်တဖၣ်န့ၣ် ဆၢတဲာ်လီၤဝဲအသးပာ်တ့ၢ်ကွံာ်အသုးကလၢၤ, ဒီးဟးထီၣ်ကွံာ်ဝဲခဲလၢာ်လံန့ၣ်လီၤ. မ့မ့ၢ်လၢအရကါအသုးသ့ၣ်တဖၣ်န့ၣ်နီၤ ဟဲတဲဖျါထီၣ်ဝဲဒၣ်ပယီၤအသုး ဒုးတဲဝဲဒၣ်ဘၣ်ဒီးတၢ်ကသ့ၣ်ညါလီၤသးလီၤတံၢ်လီၤဆဲးလီၤ. အဃိသတးန့ၣ် မ့ၢ်ဒုးနာ်က့ဘၣ်ဒီးဒုးတနၢၤဘၣ်, တၢ်စုတၢ်ကဝဲၤဒုးဂ့ၤဒိၣ်မး, ဘၣ်ဆၣ်ဘၣ်ဒီးဒုးတနၢၤဘၣ်အဃိသတးန့ၣ် အဝဲပာ်တ့ၢ်ကွံာ်ဝဲအတၢ်လီၢ်တၢ်ကျဲဒီးဟးထီၣ်ကွံာ်ဝဲ လၢတနံၤဃီဃီအတီၢ်ပူၤန့ၣ်လီၤ. ဒီးတၢ်ကစီၣ်န့ၣ် ပာ်ဖျါစ့ၢ်ကီးဝဲလၢ လၢတချုးဟးထီၣ်ဒံးဘၣ်န့ၣ် အဝဲဒၣ်ဒွဲၣ်အူကွံာ်ဝဲအတၢ်စုတၢ်ကဝဲၤ အတၢ်ဖိတၢ်လံၤသ့ၣ်တဖၣ်လၢအစိာ်ဝဲဒၣ်တသ့ဘၣ်သ့ၣ်တလၢာ်လၢၤဘၣ်သ့ၣ်တဖၣ်န့ၣ် အဝဲက့ၤကၠီဝဲဒၣ် န့ၣ်လၢအကၠီဝဲန့ၢ်အပုၢ်အဝံအယီၤဝဲန့ၢ်သ့ၣ်တဖၣ်န့ၣ်လီၤ. လၢတန့ၢ်ဘၣ်သ့ၣ်တဖၣ်န့ၣ် အဝဲဒၣ်မၤဟးဂီၤကွံာ်ဝဲဒၣ်နီၤ, ဒီးသူဝဲကျိဖးဒိၣ်လၢ ကါတီဝဲသ့ၣ်တဖၣ်န့ၣ် အပျီအိၣ်အဘိလၢအဆံသ့ၣ်တဖၣ်န့ၣ်ဒီးခးလီၤပှီၢ်ကွံာ်ဝဲအတၢ်လီၢ်တၢ်ကျဲ ဒ်သိးလၢပှၤသုတန့ၢ်အတၢ်နီတမံၤတဂ့ၤနီၤ. လၢပယီၤဒုးကၢ်န့ၣ်လီၤနီၤ. နၢ်ဟူဒီးဖါသ့ၣ်ဃံၣ်တဲလိာ်ကွဲဒီးတၢ်ကတိၤတဖျၢၣ်တဲဝဲဒၣ် တၢ်အဲၣ်လိာ်သးဂ့ၤမး ဒီသိၣ်ခံဂၤန့ၣ် တပျၢ်နၢ်ဃီန့ၣ် အဲၣ်လိာ်သးဂ့ၤမး, ပီၢ်လိာ်သးခံကိးလိာ်သးလၢသိၣ်ဒီး သိၣ်ဒီးဒီသိၣ်ဒီးပှၤကညီဧါ. အဝဲဆိးက့နၤ ဘၣ်လၢအ့ၣ်လူဒီးဆိးက့ဒီးသ့ၣ်ညါလိာ်သးလၢကသံလံတၢ်န့ၣ် အိၣ်လၢတၢ်လီၢ်လၢတဘူးဒီးဟံၣ်ဒီးဃီဘၣ်ဒီးခူဒီးဝ့ၢ်ဘၣ် သုဟးဃုဖံးဃုမၤန့ၣ် ဒီးကသံလီၤန့ၣ် ကိးဝဲအသိၣ်ပှၤကညီတဂၤ တဲဝဲဒၣ်လၢ ခဲခဲအံၤဒုး ယမ့ၢ်သံန့ၣ် တံၤသကိးဧၢ မၢလီၤနၤ, ကျီန့ၢ်နီၣ်ခံဆွံသိးပာ်ဆွံထီၣ်ခံဆွံန့ၣ် ဂီၢ်ထီၣ်လၢယခံပူၤန့ၣ် ဖျိထီၣ်ဒၣ်လၢယကိာ်ပူၤတပၤန့ၣ် နမ့ၢ်အဲၣ်ယၤကွံယၤန့ၣ် ဒီးအသိၣ်ပှၤကညီန့ၣ်မၤဝဲဒ်န့ၣ်, မုၢ်တနံၤအဘူးအတံၢ်အသုးညိ အဝဲဟဲကွၢ်ဝဲတဘျီဃီဒီး အဝဲပှၤကညီတဂၤန့ၣ် အတၢ်ကမၣ်အိၣ်ဝဲန့ၣ် ကဲထီၣ်က့ၤလၢပှၤကညီတဂၤ တၢ်ကမၣ်, ပှၤတဲလၢအမၤသံ ပယီၤအပိၢ်, တမ့ၢ်ထဲတဲလၢပယီၤဘၣ်မး ပယီၤလၢအဂ့ၤဒီးအိၣ်က့နီၤ, ဒီးလၢတဂ့ၤဘၣ်တဖုဒီး မ့ၢ်ဝဲဒၣ် မင်းအောင်လှိုင် အပှၤသ့ၣ်တဖၣ်န့ၣ်လီၤ. ပယီၤလၢအတၢ်ဆိကမိၣ်ထံအသူၣ်လဲသးလဲဒီးအိၣ်ဒီဒူၣ်ဒီထၢလီၤ. ဟဲဃူပှၤကညီဒီးအိၣ်ဒီဒူၣ်ဒီထၢလီၤ. မုၢ်ဒီးပှၤကူပှၤကညီဖံးသကိးမၤသကိးတၢ်ဒီးအိၣ်ရၤမးစ့ၢ်ကီး, ပှၤကညီနာ်က့ အသ့ၣ်ညါလီၤဝဲသးလီၤ. ကလုာ်ဒူၣ်သ့ၣ်တဖၣ်တမ့ၢ်ထဲလၢပှၤကညီဘၣ်နီၤ, လၢထံပူၤကီၢ်ပူၤန့ၣ် ပှၤဂ့ၤအိၣ် ဘၣ်ဆၣ်နာ်က့ပှၤအၢဝဲတဖုလၢ နမင်းအောင်လှိုင် အဝဲပတဲဒ်လဲၣ်ထီၣ်ပျၢ်တဂၤန့ၣ်လီၤ. အၢမးပှၤန့ၣ် ဒီးဝ့ၢ်လၢအဘူးလိာ်သးသ့ၣ်တဖၣ်န့ၣ်နီၤ, တၢ်လီၢ်မုၢ်ကဲဘီမ့ၢ်ဂ့ၤ, လၢရခၢၣ်အကီၢ်စဲၣ်န့ၣ်နီၤ, အဝဲန့ၣ် ဖဲန့ၣ်န့ၣ် ပယီၤအသုးကလၢၤအိၣ်ဝဲဒၣ်ခံဖျၢၣ် အိၣ်လၢကစၢၢ်ဒီခိၣ်နီၤ, အဃိသတးန့ၣ် ပယီၤန့ၣ် အါတက့ၢ် ပလဲၤဃီၤလၢသုးက့နွံထံဝါတပၤ ပလဲၤပမ့ၢ်ကွၢ်စိာ်ဒၣ်လၢတၢ်လူၢ်တၢ်စိၤကစၢၢ်ကလိန့ၣ် အဝဲန့ၣ် ပယီၤသုးကလၢၤဆီလီၤသးနီၤ, ပအိၣ်နာ်က့လၢမဲတရံး လၢယိၤကီၢ်တကပၤ ပကွၢ်ဃီၤဒီး အဝဲအသုးကလၢၤဖျါနီၤ, တၢ်မ့ၢ်တၢ်ဒီးဖျါတလီၤတံၢ်လီၤဆဲးဘၣ် နမ့ၢ်မၤဒီးမၤပလူန့ၣ် နကွၢ်စူၣ်ဖျါတဂ့ၤ လီၤတံၢ်တစဲးဖိနီၤ. အါတက့ၢ်ပှၤဟးအိၣ်လၢတၢ်လီၢ်ထီၣ်ထီဒ်သိးလၢကကွံာ်စၢၤထံးလီၤဝဲဒၣ် ပှၤကၢ်ဃၢၤသ့ၣ်တဖၣ်ဒီးကျိဖးဒိၣ်နီၤ အဝဲန့ၣ်အတၢ်ကူၣ်နီၤ. ဒီးဖဲတၢ်လီၢ်ဖဲန့ၣ်န့ၣ် ပယီၤသုးကလၢၤဖးဒိၣ်ခံဖျၢၣ်န့ၣ် အိၣ်ဆီလီၤသးလၢကစၢၢ်ဒီခိၣ်န့ၣ် အဝဲသ့ၣ်သုးလီၤက့ၤအသးဟးထီၣ်ကွံာ်ဒီးက့ၤလီၤဝဲဒၣ်လၢတၢ်ပၢၤခိၣ်န့ၣ်ဒီး ဖဲန့ၣ်ဒီး ဘၣ်တၢ်ဟဲကၠိက့ၤအီၤလၢကဘီယူၤနီၤ. နီၢ်ကီၢ်ဒီး ပမ့ၢ်ကွၢ်လၢဟီၣ်ခိၣ်ဂီၤ ဒုးပကသ့ၣ်ညါနီၤ အဝဲအိၣ်လၢ မရအူဝ့ၢ်တခီပၤနီၤ. ဒီးဘူးဝဲဒၣ်ဒီး ဝ့ၢ်ယဲၢ်ဘီစ့ၢ်ကီးနီၤ. ဒီးယိၤတၢ်ကစီၣ်န့ၣ် ပာ်ဖျါစ့ၢ်ကီးဝဲနီၤ ပာ်ဖျါထီၣ်ဝဲဒၣ်လၢပယီၤအသုးန့ၣ် တအၢၣ်လီၤတူၢ်လိာ်ဝဲညီညီဒံးဘၣ်လၢအယၤဒီး ယစိတၢ်ဒုးလံ လီၤဆီဒၣ်တၢ်မ့ၢ် online အသုးမုၢ်ဒိၣ်န့ၣ်နီၤ. မ့မ့ၢ်လၢပှၤတၢ်မဲာ်ညါသ့ၣ်တဖၣ်န့ၣ် စးထီၣ်လၢသုးခိၣ်သုးနၢ်ဒီးပှၤသုးဖိသ့ၣ်တဖၣ်န့ၣ်နီၤ အဝဲန့ၣ် သ့ၣ်ညါလီၤသးလၢအစုဃိအိၣ်ဝဲတသ့အိၣ်ဝဲတဘူၣ်လၢၤဘၣ်နီၤ. ဒီးမ့မ့ၢ်လၢ မ့ၢ် online အသုးလၢကဘီယူၤ လၢတၢ်ဖးဖီသ့ၣ်တဖၣ်န့ၣ်ဒီး အဝဲတတူၢ်ဆူခီၣ်ဆူအသးဒံးဘၣ်နၤလၢရခၢၣ်အကီၢ်စဲၣ်န့ၣ် အဝဲသ့ၣ်ဟဲခးလီၤဝဲတၢ်န့ၣ် ကိးမုၢ်နံၤဒဲးဃၣ်ဃၣ်နီၤ လၢကဘီယူၤတကပၤန့ၣ်နီၤ. မ့မ့ၢ်အရကါအသုးတကပၤခီန့ၣ် စံးဝဲဒၣ်နီၤ ပကဒုးတုၤလၢမ့ၢ် online အသုးမုၢ်တဖုအံၤ စူဝဲဒၣ်မူမူနီၢ်နီၢ် လ့ၤတုၤလ့ၤတီၤနီၤ လ့ၤတက့ၢ်န့ၣ် ပကဒုးအီၤဒ်န့ၣ် မ့ၢ်တအၢၣ်လီၤတအၢၣ်လီၤဘၣ်ဆိ တအၢၣ်လီၤတတူၢ်ဆူအသးဘၣ်ဆိ နာ်က့ပကခးတုၤလၢ အအိၣ်ဝဲတသ့တဘၣ်လၢၤဘၣ်ဒီး က့ၤစံၣ်ကညီထဲအဒံၣ်ချံခံတိၣ်န့ၣ်လီၤ. ပမ့ၢ်တဲလၢတၢ်ကတိၤလၢပကနၣ်မုာ်န့ၣ်နီၤ. ဒီးတၢ်ကဲထီၣ်သးတခါအံၤနီၢ်ကီၢ်န့ၣ် အဝဲပူၤကွံာ်ဝဲဒၣ်သၢသီလံနီၤ လၢအိၣ်ဘှံးနံၤ ဖဲလၢအိၣ်ဘှံးနံၤအဆၢကတီၢ်နီၤ ဒီးခီဖျိလၢပှၤဖီၣ်စုကဝဲၤသၢဖုလၢ အဝဲသ့ၣ်ယုၢ်လီၤအမံၤလၢ Brotherhood သၢဖုန့ၣ်နီၤ ဒီးယုၢ်ဝဲဒၣ်တၢ်ဒုးအမံၤလၢ 1027 နီၤ အဝဲမၤနၢၤတ့ၢ်လံပယီၤအသုးကလၢၤသ့ၣ်တဖၣ် ခးသံတ့ၢ်လံပယီၤအသုးသ့ၣ်တဖၣ်န့ၣ် အါအါဂီၢ်ဂီၢ်လီၤ. တုၤဒၣ်လဲာ် ပယီၤအသုးခိၣ်သုးနၢ်သ့ၣ်တဖၣ်န့ၣ် ဘၣ်ယူၤထီၣ်နီၣ်တယၢ်ဝါ ဘၣ်ခီၣ်ဆူအသး တူၢ်ဃာ်အသးလၢတၢ်ဒုးတဘျီညါအံၤ တမ့ၢ်ထဲလၢအရကါကီၢ်စဲၣ်ဘၣ်နီၤ ဝးဝးလီၤ အဝဲသ့ၣ်တူၢ်ဆူတၢ်ဒုးန့ၣ် တနီၤနီၤဟ့ၣ်လီၤက့ၤအသး ဟ့ၣ်လီၤက့ၤပှၤစုကဝဲၤ တနီၤနီၤစံၣ်မုၢ်ဟးဖျိး တနီၤနီၤက့ၤလၢအကစၢ်လိၤလိၤ ခါဆူညါဒီး တၢ်မ့ၢ်မၤသးဒ်အံၤ မ့ၢ် online မ့ၢ်စံၣ်ညီၣ်တဲာ်တဲာ်ဖျုဖျုပှၤလၢ အတူၢ်ဃာ်သးသ့ၣ်တဖၣ်ဒီး ယဆိကမိၣ်ဒီးပယီၤသုးဒီးတမၤဝဲဒၣ်လၢမ့ၢ် online အိၣ်ညီညီလၢၤဘၣ်. လီၤဆီဒၣ်တၢ်သုးခိၣ်ဖးဒိၣ်သ့ၣ်တဖၣ်လၢ အဝဲဘၣ်ပၢၤဃာ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် ကဆှးထီၣ်ဝဲက့ၢ်သၢနီၤ. သးဒိၣ်မ့ၢ်အဝဲသ့ၣ် သုးအတၢ်သိၣ်တၢ်သီဒီးသုးအတၢ်အၢၣ်လီၤအသိးန့ၣ် အဝဲသံဘူၣ်အဃိန့ၣ် အဝဲက့ၤဝဲဒၣ် ကအိၣ်ဝဲဒၣ်ဒ်န့ၣ်တထံၣ်ဧါ ပတဲတဘၣ်ဘၣ်နီၤ. ဒီးပှၤပဲာ်ထံနီၤဖးတၢ်န့ၣ် အါဂၤနီၤ ဟဲတဲထီၣ်ဝဲဒၣ်နီၤ လၢယိၤကီၢ်အပူၤတကပၤအံၤနီၤ ပှၤမၤတၢ်ကစီၣ်လၢယိၤကီၢ်တပၤအံၤ တဲဝဲဒၣ်ဒီးသ့ၣ်ညါဝဲလၢပယီၤသုးန့ၣ် ဆူတၢ်ဒုးတဘျီအံၤ မ့ၢ်ဆူဝဲဒၣ်တၢ်ဒုးဆူမူဆူနီၢ်လၢ အနံၣ်တဘျုးဆံအတီၢ်ပူၤ တၢတဘျီနီၤ တၢတဘျီ ဒီး ပတဲယလဲၣ် အဝ့ၢ်ပာ်တ့ၢ်စ့ၢ်ကီးအဝ့ၢ်နီၤ ပှၤမၤန့ၢ်အတၢ်ခဲလၢာ်ခဲဆ့နီၤ ဒီးအဝဲန့ၣ် ပယီၤအသုးန့ၣ် အမဲာ်သၣ်ဟးဂီၤဝဲလၢကၠီဖ့ကရ့နီၤ ဟးဂ့ၤအဝါတအိၣ်လၢၤဘၣ် ဟးဂီၤလၢကၠီနီၤ အဃိသတးန့ၣ် တၢ်ဒုးဒီးမ့ၢ်ကဲဃဲနီၤ လၢအနံၣ်တဘျုးဆံတီၢ်ပူၤဒီး တၢ်တဆူတၢ်ဒုးနီတဘျီ အဆူဝဲတၢ်ဒုးတဘျီညါခီဖျိလၢ အဝဲဒၣ်ပတဲယလဲၣ် ပှၤဖီၣ်စုကဝဲၤသ့ၣ်တဖၣ်လၢပှၤပၢၢ်ဆၢက့ၤပယီၤသ့ၣ်တဖၣ်ဟူးထီၣ်ဝဲဝးဝးအဃိသတးန့ၣ် တၢ်လၢ နအိၣ်တသ့ဘၣ်ဒီးနဘၣ်ဒုးလီၤနီၤ ဂုာ်ဂုာ်ခံတိကၢၢ်ဒီးဘၣ်ဒုးလီၤ ဘၣ်လွဲၤကဒါဆူညါဃီ မ့ၢ်က့ၤ မ့ၢ်ဂုာ်ဂုာ်ခံတိကၢၢ်အိၣ်ဃိဒိဒီး အဝဲန့ၣ်ဒုး အဝဲ လဲၤတဘၣ်နီတပူၤလၢၤဘၣ်နီၤ ပှၤကမၤနၢၤမၤဃၣ်ပှၤလီၤ. လၢတၢ်န့ၣ်အဃိန့ၣ် တၢ်ခွဲးတၢ်ယာ်နီၢ်ကီၢ်တဘျီညါအံၤဒုး ပဆၢမုၢ်လၢ်ဒီးပဆၢထံၣ်မးလၢတၢ်ကဆီတလဲဖးဒိၣ်အသးနီၢ်ကီၢ်လၢ ကီၢ်ပယီၤဒီတဘ့ၣ်ညါအပူၤနီၤ ထံကမုာ်ကီၢ်ကမုာ်ထီၣ်က့ၤဒၣ်ဝဲနီၤ အဝဲန့ၣ်မ့ၢ်ပှၤ ပ ပှၤကၠီၣ်တဲၣ်ဖိသ့ၣ်တဖၣ်စ့ၢ်ကီး ဆၢမုၢ်လၢ်ဝဲဒ်န့ၣ်စ့ၢ်ကီးလီၤနီၤ. လၢတနီၤလၢအဝဲသ့ၣ်လဲၤမၤပနံာ်တၢ်ကၤ လဲၤပာ်လီၤအကိးမနံၤသ့ၣ်တဖၣ်နီၤ, ခီမနံၤသ့ၣ်တဖၣ်ဒီး တၢ်မၤလဲၢ်မၤဆါကလုာ်ကလုာ်လၢ အတီဆှၢဝံစိာ် တီဆှၢသ့ၣ်တဖၣ် အခီမနံၤအကရူၢ်သ့ၣ်တဖၣ်န့ၣ် ဆၢမုၢ်လၢ်ဝဲလၢတၢ်ကဆီတလဲသးဖးယံာ်ဖးယီၤလၢထံကမုာ်ကီၢ်ကမုာ်က့ၤ တၢ်ပၢတၢ်ပြးဒီးကဘၣ်လီၢ်ဘၣ်စးက့ၤဒၣ်ဝဲ ကိးဂၤဒဲးဃၣ်ဃၣ်လီၤ. လီၤဆီဒၣ်တၢ်လၢပပှၤ ပကညီဖိသ့ၣ်တဖၣ်အံၤ အိၣ်ဒီးအတၢ်မုၢ်လၢ်ကွၢ်စိ အိၣ်ဒီးအတၢ် ပတဲဒ်လဲၣ် အိၣ်ဒီးအဖီတၢၣ်မူနီၤလၢကသူၣ်ထီၣ်က့ၤ ကညီအကီၢ် လၢအပှဲၤဒီးတၢ်မုာ်တၢ်ခုၣ်နီၤ, အပှဲၤဒီးတၢ်ဃူတၢ်ဖိး အဝဲန့ၣ်ပှၤကိးဂၤဒဲး ဆၢမုၢ်လၢ်ဒီးဆၢထံၣ်ဝဲဒၣ်န့ၣ်လီၤ. ဒီးလၢတၢ်ဟးထီၣ်ကွံာ်တဘျီညါအံၤ အါရကၤသုးတဖၣ်န့ၣ် ပျဲန့ၢ်ဝဲဒၣ်အလီၢ် ဘျ့ဘျ့လီၤ. အိးထီၣ်န့ၢ်ဝဲအကျဲဒီးပျဲန့ၢ်ဝဲအလီၢ်ဘျ့ဘျ့လၢ အကက့ၤက့ၤဒၣ်ဝဲလၢ အကက့ၤဘီက့ၤမုၢ်က့ၤဒၣ်ဝဲဒၣ်လၢ မ့ၢ်အီၤလၢ အကံၣ်ဒုၣ်ဖီလာ်န့ၣ်နီၤ, အကံၣ်ဒုၣ် အဝဲအစုဒုၣ်ဖီတီၤန့ၣ်မးနီၤ. သနာ်က့သ့ၣ်ဂ့ၤနီၤ ဒီပုၢ်ဝဲၢ်သ့ၣ်နီၤ, အဝဲသ့ၣ်တက့ၤဘၣ်ဘျ့ဘျ့ ဆှီဆှီကိးဂၤဒဲးဘၣ်နီၤ, အဝဲဒၣ်လီၤဆီဒၣ်တၢ်လၢ အသုးခိၣ်ဖးဒိၣ်သ့ၣ်တဖၣ်န့ၣ်နီၤ, အဝဲဒၣ်ဖဲကိၢ်ကိၢ်လၢၤလၢၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်လၢပယီၤအသုးအကျါလီၤနီၤ, တဲဝဲဒၣ်လၢ ပဘၣ်က့ၤလီၤတၢ်န့ၣ် တဲဝဲဒၣ်ပှၤသုးအနီၣ်ဂံၢ်န့ၣ် အိၣ်မးတဘျုးကယၤညါနီၤ, ခီဖျိလၢပဘၣ်တူၢ်ဃာ်ပသးအဃိဒီး ပဘၣ်ပာ်တ့ၢ်ဝဲဒၣ်ဝ့ၢ်လီၢ်ကၤအံၤန့ၣ်နီၤ ကဒီးတဘျီကဒီးနီၤ, တဲဝဲ လၢညါတဘျီန့ၣ် ပှၤပာ်တ့ၢ်တဖုလံ တဘျီညါ အကလဲၤဘၣ်က့ၤလၢပှၤ ပဘၣ်ပာ်တ့ၢ်ကွံာ်နီၤ, ဒီးတၢ်ကစီၣ်ပာ်ဖျါလၢသုးခိၣ်ဖးဒိၣ်တဂၤန့ၣ် ယဆိကမိၣ်ဒီး ကဘၣ်ထီန့ၢ်မ့ၢ်သုး ယကိးတဘၣ်ယဲဘၣ်နီၤ, ကဘၣ်ထီန့ၢ်မ့ၢ်တၢ်ခွဲမူဒီး ကဘၣ်မ့ၢ်လၢသုးက့ခိၣ်လီၤ. မ့မ့ၢ်လၢ အသုးရ့ၣ်ခိၣ်အတၢ်ခွဲမူဧါန့ၣ် သၢဂၤန့ၣ် ဘၣ်တၢ်စံၣ်ညီၣ် ဒ်သိးသိးနီၤ, ဒ်သိးလၢအပူၤကွံာ်တဘျီန့ၣ် အသုးခိၣ်ဖးဒိၣ်တဂၤအံၤ က့ၤတုၤထံၣ်ဃီန့ၣ် တၢ်စံၣ်ညီၣ် တၢ်ဟ့ၣ်အီၤတၢ်ကမၣ်လၢစံၣ်ညီၣ်သံတဘျီဃီဃီလီၤနီၤ. မ့မ့ၢ်အဝဲသၢဂၤန့ၣ်ခီဒီး သုးခိၣ်လၢဖီလာ်သၢဂၤန့ၣ် အဝဲန့ၣ်တၢ်ပျုးလီၤဝဲဒၣ်လၢ အဝဲဒၣ်ထီပူၤလၢဃိာ်ပူၤတစိၤသးန့ၣ်လီၤနီၤ. ဘၣ်သ့ၣ်သ့ၣ် ပျုးလီၤတစိၤသးန့ၣ် ဘၣ်သ့ၣ်သ့ၣ် ထံကီၢ်တၢ်ရဲၣ်တၢ်ကျဲၤတၢ်ဆီတလဲမ့ၢ်အိၣ်ထီၣ်ဒီး ပတဲဒီးကွၢ်နီၤ မ့ၢ်အီၤလၢ မ့ၢ်စူလီၤတုၤလ့ၤတုၤလ့ၤတီၤတဘျီဃီဃီန့ၣ် အဝဲသ့ၣ်ကဒိးန့ၢ်ဘၣ်တၢ်သဘျ့က့ဧါနီၤ ပတဲတသ့ဘၣ်. ဒီး တၢ်ကစီၣ်န့ၣ်ပာ်ဖျါဝဲဒၣ်နီၤ လၢယိၤတၢ်ကစီၣ်န့ၣ် တဲဝဲဒၣ်တကးဒံးဘၣ် တဲဝဲသုးခိၣ်န့ၣ် အိၣ်ဒံးဝဲတၢ်ဘျုးဂၤအါဂၤလၢအအိၣ်ခိး အဝဲအိၣ်ခိးဒိး ပှၤကစံၣ်ညီၣ်န့ၣ်နီၤ ခါခါအံၤန့ၣ် ပှၤဖီၣ်ဃာ်ကိးဃာ်ပာ်စၢၤအီၤလံ အဝဲအိၣ်ခိးလၢ အိၣ်ခိးတၢ်ကလုၢ်လၢတၢ်စံၣ်ညီၣ်န့ၣ် အိၣ်ဒံးတဘျုးဂၤဒံးနီၤ. အဝဲမ့ၢ်တၢ်ကစီၣ်လၢ အမၤမံမၤမုာ်ပသးဒိၣ်မး, မ့တမ့ၢ်လၢကညီကီၢ်စဲၣ်ဘၣ်ဆၣ်သနာ်က့ မ့ၢ်တၢ်တခါလၢအဘၣ်စၢၤထီၣ်ပကညီအကီၢ်ဒိၣ်မး, ကညီကဒိးန့ၢ်က့ၤတၢ်သဘျ့ဃုာ်ဒီး ကလုာ်ဒူၣ်လၢဖီၣ်စုဖီၣ်ကဝဲၤခဲလၢာ်ခဲဆ့နီၤ, အဝဲန့ၣ်မ့ၢ်တၢ်ကစီၣ်လၢအဂ့ၤဒီးမုာ်ဒိၣ်မးနီၤ. ဒီးသုးခိၣ် ဘၣ်တၢ်စံၣ်ညီၣ်အီၤန့ၣ် ဒ်အံၤန့ၣ် ဒ်သိးယတဲန့ၣ် အဝဲကဲထီၣ်သးလၢညါတဘျီနီၤ, တၢ်တဘျီညါအံၤခံဘျီတဘျီလၢဝ့ၢ်တဖျၢၣ်ဃီလီၤ, လၢဘၣ်တၢ်ဆှၢကဒါက့ၤအီၤတဖုနီၤ. တၢ်ဖံးတၢ်မၤပတဲဒ်လဲၣ်နီၤ, အဝဲအံၤ ဆီၣ်တနံၣ်ဘၣ်ထံးဘၣ်ဒိဝဲထံဖိကီၢ်ဖိ အတၢ်ဂ့ၢ်ခီၣ်ထံးန့ၣ် အဝဲစူးတၢ်ဒုးမ့ၢ်ဝံၤဘျီဒီးမၤ ကၠီၣ်တဲၣ်သူတၢ်ကတိၤတဝဲ ปัดฝุ่น နီၤ, ปัดฝุ่น ปัดฝุ่น စံးတၢ်န့ၣ် တၢ်သိၣ်တၢ်သီတၢ်ဘျၢတခါအံၤန့ၣ် အဝဲဒၣ် မင်းအောင်လှိုင် အတ့ထီၣ်ဝဲဖးယံာ်လံနီၤ, တမ့ၢ်ထဲလၢ မင်းအောင်လှိုင် အစိၤဘၣ်, ပာ်ပနီၣ်ဝဲဒၣ် ပတဲဒ်လဲၣ်လၢပှၤအနံၣ်တမီၢ်လဲၣ်မီၢ်လဲၣ် ကဘၣ်လဲၤနုာ်လီၤကဲသုးန့ၣ် ဘၣ်ဆၣ်သနာ်က့တမၢအီၣ်ဝဲဘၣ်. တုၤဖဲစးထီၣ်မၢအီၣ်ဝဲဒီးပာ်လီၤတံၢ်ဝဲတၢ်ဆၢတၢ်ကတီၢ်န့ၣ် လၢတၢ်ဖီၣ်ဆူၣ်သုးအဃိန့ၣ်နီၤ, ဒီးပထံၣ်ဒီးနၢ်ဟူဘၣ်လၢတၢ်ကစီၣ်န့ၣ် ထံဖိကီၢ်ဖိသ့ၣ်တဖၣ်န့ၣ် ပနၢ်ဟူဘၣ်လံ ပထံၣ်လံနီၤ, တၢ်ကစီၣ်တဲတဘျုးခါလံလၢကညီကျိာ်ဒီးအိၣ်က့ၤ လဲၤဃ့ဝဲဒၣ် passport လၢလံာ်လၢကဟးထီၣ်လၢထံပူၤကီၢ်ပူၤန့ၣ် တုၤဒၣ်လဲာ်ဘၣ်ယီၢ်သံလိာ်သးနီၤ, သံဝဲဒၣ်ခံဂၤဒီးဘၣ်ဒိဝဲဒၣ်တဂၤ ဘၣ်တၢ်ဆှၢအီၤလၢတၢ်ဆါဟံၣ်နီၤ, အပိာ်မုၣ်လဲၤလဲၤလီၤနီၤ, 52 နံၣ်တဂၤ 39 နံၣ်တဂၤ အဝဲသံဝဲ မ့မ့ၢ်လၢ 53 နံၣ်န့ၣ် ဘၣ်တၢ်ဆှၢအီၤဆူတၢ်ဆါဟံၣ် ဖဲမါဒ့လၢအပူၤကွံာ်မး. ဒီးလၢဝ့ၢ်မါတလ့န့ၣ် ပှၤလဲၤပှဲၤပှဲၤလၢဝ့ၢ်တကူၣ်ဒီး ပှၤလဲၤပှဲၤပှဲၤလီၤ ပှၤကျဲးစၢးဟးထီၣ်န့ၣ် တမ့ၢ်ထဲလၢပှၤလၢ နံၣ်အလါလၢဘၣ်တၢ်ပာ်ပနီၣ်လၢ ကဘၣ်လဲၤကဲသုး ကဘၣ်တၢ်ဖီၣ်န့ၢ်ဆူၣ်အီၤလၢသုးဘၣ်နီၤ. ပှၤလၢအသူၣ်က့သးပှၢ်လၢအနံၣ်တလၢ ဘၣ်ဆၣ်သနာ်က့ အိၣ်ဝဲတမုာ်လၢၤဘၣ် ကနၣ်ဝဲအစံးတပ့ၤလၢၤဘၣ် တၢ်လၢကီၢ်တဘ့ၣ်အပူၤအံၤဒုး မ့ၢ် online သးသမူမ့ၢ်အိၣ်ဒံးဒုး ဘၣ်တၢ်တညီဘၣ်. အဃိသတးန့ၣ် လဲၤဝဲအါအါဂီၢ်ဂီၢ်သနာ်က့နီၤ ဘၣ်ဆၣ်သနာ်က့ မါတလ့အဝ့ၢ်န့ၣ် အဝဲထုးထီၣ်န့ၢ်ဝဲ အလံာ် passport လၢကဟးထီၣ်လၢကီၢ်ပူၤန့ၣ် တနံၤန့ၣ် န့ၢ်ဝဲဒၣ်ထဲအဘ့ၣ် 200 လီၤ အဂၤ 200 ခီပညီနီၤ. ဒီးဟ့ၣ်လီၤဝဲ visa မး ကန့ၢ်ဝဲတမီၣ်န့ၣ်လီၤ. လၢတၢ်န့ၣ်အဃိန့ၣ် ကဲထီၣ်ဝဲတၢ်ကီတၢ်ခဲတနံၤတနံၤန့ၣ် ပှၤလဲၤဃ့ဝဲဒၣ် passport လၢကဟးထီၣ်လံာ် ပတဲယၤ လံာ်ဟးထီၣ်လၢထံကီၢ်မး လံာ်ဟးထီၣ်တၢ်ခွဲးတၢ်ယာ်န့ၣ် တၢ်လၢ passport ခါတၢ် ကီၤလၤဝါကျိာ်န့ၣ်နီၤ လဲၤဝဲတနံၤနံၤန့ၣ် အဂၤ 5000 ညါ ပှၤဟ့ၣ်လီၤဖဲ 200 လီၤ. အဃိသတးန့ၣ် နးဂုာ်ယၤဂုာ်ဒ်သိးလၢ ကအိၣ်ဆိလၢတၢ်မဲာ်ညါန့ၣ် နၢ်တချုးနီၤ မ့ၢ်ဆိကမိၣ်လီၤသးကညီၤက့ၤလၢထံဖိကီၢ်ဖိသ့ၣ်တဖၣ်နီၤ ဘၣ်ဂုာ်လဲၤဂုာ်က့ၤ ဘၣ်ဂုာ်ကျဲးစၢးလၢကပူၤဖျဲးဒီး အဝဲဒၣ်တၢ်မၤသံမၤဝီဒီး ဂုာ်ကျဲးစၢးလံဒီး ဘၣ်တၢ်ယီၢ်သံအီၤဒံး တဘီၣ်တလီၢ်ဘၣ်နီၤ ဒီပုၢ်ဝဲၢ်သ့ၣ်နီၤ. ခီဖျိလၢ မ့ၢ် online အတၢ်အၢတၢ်သီနးနးကျံၤကျံၤတဂၤအံၤ အတၢ်မၤနၢၤမၤဃၣ် ပကတဲမးလၢတၢ်မတီၤ အတၢ်အၢတၢ်သီမးနီၤ. မ့မ့ၢ်လၢဝ့ၢ်တကူၣ်ခီန့ၣ် တနံၤန့ၣ် အဝဲဒၣ်ထုးထီၣ်န့ၢ်ဝဲအလံာ် passport န့ၣ် ဒီး visa န့ၣ် န့ၢ်ဝဲဒၣ် အတမ့ၢ်လံာ် passport လဲၣ်နီၤ တၢ်လၢနကနုာ်လီၤလၢယိၤကီၢ်ဃီ visa ဃီဒီး နကဘၣ်ဟဲဆဲးမၤကဒါနီၤ. တနံၤန့ၣ် န့ၢ်ဝဲဒၣ် 250 ဘ့ၣ်လီၤနီၤ. ဒီးကဘၣ်ဃ့ဝဲ visa လၢကဟဲနုာ်လီၤလၢယိၤကီၢ်နီၤ, နုာ်လီၤလၢယိၤကီၢ်ဝံၤဒီး တၢ်ကသမံသမိးကဒီး တမတီၢ်ဒီးမး. မ့မ့ၢ်လၢတၢ်ကစီၣ်ပာ်ဖျါဝဲဒၣ်န့ၣ်နီၤ ဒီတနံၤကျၢၤန့ၣ် ဝဲဒၣ်ကီၢ်ပယီၤန့ၣ် ပှၤထုးထီၣ်န့ၢ်ဝဲပှၤလံာ်ဟးထီၣ်န့ၢ်န့ၣ် န့ၢ်ဝဲတနံၤန့ၣ် အဂၤအဘ့ၣ် 400 လီၤနီၤ. ဒီးကီၢ်ကၠီၣ်တဲၣ်အခိၣ် ကီၢ်ခိၣ်ဝဲဒၣ် เศรษฐาทวีสิน န့ၣ် အဝဲဒၣ် ဟဲထီၣ်ပာ်ဖျါထီၣ်ဝဲစ့ၢ်ကီးနီၤ တဲဝဲဒၣ်လၢပအိၣ်ဒီးတၢ်ကတဲာ်ကတီၤသးလၢကတူၢ်လိာ်မၤစၢၤပှၤကီၢ်ပယီၤဖိ လၢအအိၣ်ဒီး visa နီၤ ဒီးဟဲမၤဘၣ်လီၢ်ဘၣ်စးက့ၤ အ visa လၢကီၢ်ကၠီၣ်တဲၣ်ပူၤသ့ၣ်တဖၣ်သ့လီၤ. ဒီးမ့တမ့ၢ်အ visa လၢာ်သ့ၣ်တဖၣ်လၢ အိၣ်လၢကီၢ်ကၠီၣ်တဲၣ်ပူၤလံဒီး မၤဝဲဒၣ်သ့လီၤ. အဝဲန့ၣ် ပတူၢ်လိာ်ဒီးပကျဲးစၢးဟ့ၣ်အီၤ ပတဲယၤလဲၣ် ကၠီၣ်တဲၣ်ကိးဝဲ อำนวยความสะดวก နီၤ မၤစၢၤ တိစၢၤမၤစၢၤအဝဲသ့ၣ်နီၤ. အဝဲန့ၣ်ကီၢ်ခိၣ်န့ၣ်တဲဝဲဒၣ်ကန့ၣ်နီၤ. နာ်က့န့ၣ် ကဘၣ်မ့ၢ်တၢ်လၢအဘၣ်လီၢ်ဘၣ်စးစ့ၢ်ကီးနီၤ တဲဝဲဒၣ်. လၢတၢ်န့ၣ်အဃိန့ၣ် ပှၤမၤတၢ်ကစီၣ်သ့ၣ်တဖၣ်သံကွၢ်ကီၢ်ယိၤကီၢ်ခိၣ်န့ၣ် တဲဝဲဒၣ် မ့ၢ်နတဘၣ်ယိၣ်ယၤ တဲဝဲဒၣ်လၢပှၤကဟဲခူသူၣ်ခူလံာ် ကခီဃီၤဆူယိၤကီၢ်တပၤအံၤ ဘၣ်ဆၣ်သနာ်က့ ဖါတံၢ်စ့းထါန့ၣ် စံးဆၢဝဲဒၣ် တဲဝဲဒၣ်တၢ်ခါန့ၣ်ဒီး ပဘၣ်ပဲာ်ထံနီၤဖး ပဘၣ်နီၤဖးအီၤခံကလုာ် တဲဝဲဒၣ်နီၤ. ပှၤလၢဟဲဘၣ်တၢ်သိၣ်တၢ်သီ ဒီးပှၤလၢအဟဲတဘၣ်တၢ်သိၣ်တၢ်သီဘၣ်သ့ၣ်တဖၣ်န့ၣ်နီၤ အဃိသတးန့ၣ် ကၠီၣ်တဲၣ်သိတၢ်ကတိၤ ฝ่ายความมั่นคง နီၤ အခီပညီတၢ်ဒီသဒၢထံကီၢ်အသုးသ့ၣ်တဖၣ်န့ၣ် အအိၣ်ဝဲဒၣ်လၢအစုပူၤလၢကကွၢ်ထံကွၢ်ဆးဝဲဒီးကရဲၣ်ကျဲၤဝဲ လၢအလီၢ်သနၢၣ်ဒၣ်ဝဲလၢအဂ့ၤကတၢၢ်မး တဲဖျါထီၣ်ဝဲဒ်န့ၣ်. ဒီးပှၤမၤတၢ်ကစီၣ်န့ၣ် ထးသံကွၢ်ကဒီး ဆူမဲာ်ညါတထံၣ်တဲဝဲဒၣ် မ့ၢ်နတဘၣ်ယိၣ်လၢပှၤကီၢ်ပယီၤဖိသ့ၣ်တဖၣ်ဟဲဃီၤလၢယိၤကီၢ်အါအါဂီၢ်ဂီၢ်ကန့ၣ်န့ၣ် အကဟဲဂုာ်န့ၢ်ဘၣ်ဖုးယိၤ ပှၤယိၤဖိသ့ၣ်တဖၣ်အတၢ်ဖံးတၢ်မၤ တုၤဒၣ်လဲာ်ပှၤယိၤဖိသ့ၣ်တဖၣ်အတၢ်မၤတအိၣ်လၢၤဘၣ်. ဘၣ်မတၤဒ်လဲၣ် ပှၤကီၢ်ပယီၤဖိသ့ၣ်တဖၣ်န့ၣ် မ့ၢ်ပှၤလၢအတူၢ်ဆါခီၣ်ဆါကဲနီၤ မၤတၢ်တူၢ်ဆါခီၣ်ဆါကဲတဒ်သိးယိၤဘၣ်. အဃိသတးန့ၣ် မ့ၢ်မၤဝဲကန့ၣ်န့ၣ် သ့ၣ်ခိၣ်ဝၣ်ဘိသ့ၣ်တဖၣ်န့ၣ် ကဟံးဒၣ်ဃီဝဲဒၣ်လၢ ပှၤကီၢ်ပယီၤဖိလီၤ. ခီဖျိလၢ အဝဲသ့ၣ်ဘၣ်ငါဘၣ်ဝဲဒၣ်အပှ့ၤဘၣ်တစဲးဖိ. ဒီးကီၢ်ခိၣ်န့ၣ် စံးဆၢကဒါက့ၤဝဲန့ၣ် တဲဝဲဒၣ် တၢ်ဘၣ်ယိၣ်တၢ်ကီတၢ်ခဲအလီၢ်တအိၣ်ဒံးဘၣ်ခဲခဲအံၤန့ၣ် တဲဝဲဘၣ်မတၤဒ်လဲၣ်န့ၣ် ပလိၣ်ဘၣ်ပှၤမၤတၢ်ဖိသ့ၣ်တဖၣ် ပှၤတူၢ်ငါဖိသ့ၣ်တဖၣ်န့ၣ် အါမးဒံး တဲဝဲဒၣ်နီၤ, လၢ Laos မ့ၢ်ဂ့ၤ လၢ Cambodia မ့ၢ်ဂ့ၤ ဒီးကီၢ်ပယီၤမ့ၢ်ဂ့ၤနီၤ, ထံကီၢ်လၢဟဲမၤတ့ၢ်လံတၢ်လၢကီၢ်ကၠီၣ်တဲၣ်ပူၤသ့ၣ်တဖၣ်န့ၣ် ပလိၣ်ဘၣ်အီၤ ဘၣ်မတၤဒ်လဲၣ် အဝဲသ့ၣ်တဖၣ်န့ၣ် အတၢ်သ့တၢ်ဘၣ်န့ၣ် တဂၤတဂၤန့ၣ် တဒ်သိးဘၣ် အဝဲကစံးဆၢဝဲဒၣ် ကီၢ်ကၠီၣ်တဲၣ် ပနံာ်တၢ်ကၤအကျဲသ့ၣ်တဖၣ်န့ၣ် ကသ့ဝဲလၢကျဲ အါဘိအါကပၤစ့ၢ်ကီးန့ၣ်လီၤ. အဝဲန့ၣ်ကီၢ်ခိၣ်တဲဝဲဒၣ်န့ၣ်နီၤ. တၢ်တခါအံၤဒုး မ့ၢ်တၢ်ဂ့ၢ်လၢပှၤအါဂၤပဲာ်ထံနီၤဖးဝဲတရၢးကွၢ်ဝဲလၢပှၤကဟဲဃီၤဒီးခဲအံၤန့ၣ် ကဲထီၣ်ဝဲသးသပှၢ်ကတၢၢ်နီၤ. အဃိသတးဒီးပမ့ၢ်တဲလိၤလိၤန့ၣ် တၢ်ကီၢ်ကၠီၣ်တဲၣ်ခီဒုး မ့မ့ၢ်လၢကၠီၣ်တဲၣ်သိတၢ်ကတိၤတဝဲ บ้านพี่เมืองน้อง အဃိသတးန့ၣ် မ့ၢ်ထံကီၢ်ခံဘ့ၣ်လၢအဒီပုၢ်ဒီဝဲၢ်လီၤအသးနီၤ. အဃိသတးန့ၣ် လၢတၢ်န့ၣ်အဃိန့ၣ် ကြၢးမးလၢအကဒီပုၢ်ဒီဝဲၢ်ဝဲဒၣ်လၢတၢ်ကိးကပၤဒဲး န့ၣ်တပၤဘၣ်ဖှီၣ်ဘၣ်နးဒီး န့ၣ်တပၤတူၢ်လိာ် အဝဲမၤဝဲဒၣ်ဒ်အံၤန့ၣ် တၢ်ဟံးစုကွၢ်မဲာ်တခါအံၤန့ၣ်လၢ တၢ်ပတဲယၤလဲၣ် တၢ်ကဲဘျုးစ့ၢ်ကီးလၢယိၤအဂီၢ်စ့ၢ်ကီးနီၤ. ကဲဘျုးစ့ၢ်ကီးလၢယိၤအဂီၢ်နီၤ. ထံကီၢ်မ့ၢ်မုာ်သနာ်က့ဒီး ကဲဘျုးလၢတၢ်ပနံာ်တၢ်ကၤ ထံကီၢ်တမုာ်ဘၣ်ကအံၤဒီး ပှၤမၤတၢ်ဖိသ့ၣ်တဖၣ်ဒီး အါတက့ၢ်န့ၣ် ပတဲဒ်လဲၣ် company လၢဆးတၢ် တၢ်ဆးတၢ်တံၢ်ဆ့ကၤ တၢ်မၤမတၤဒ်လဲၣ် ကလုာ်ကလုာ်တၢ်မၤလၢအစံၣ်ဃၢသ့ၣ်တဖၣ်န့ၣ် အါတက့ၢ်န့ၣ် ပှၤယိၤဖိန့ၣ် ကျဲးစၢးဟးဆှဲးဝဲ ပှၤလၢအဟဲသူၣ်ထီၣ်ဝဲဒၣ်တၢးဖးဒိၣ်ဖးထီဒ်သိး ယလဲၤမၤဘၣ်တၢ်လၢဝ့ၢ်ဘီကီးန့ၣ် ဖဲလၢအပူၤကွံာ် တနံၣ်ဘျဲၣ်ခံနံၣ်ဧါန့ၣ် အဃိသတးန့ၣ် ပထံၣ်ဘၣ်မးလၢ Cambodia ပှၤကီၢ်ပယီၤသ့ၣ်တဖၣ်န့ၣ် သူၣ်ထီၣ်ဝဲဒၣ်တၢးန့ၣ် အကထြၢသ့ၣ်တဖၣ်ကထြၢ လီၤဒီးလၢဟီၣ်ခိၣ်လာ်အဝဲန့ၣ် ပှၤမၤတၢ်လၢ အတကအုကစွါဘၣ်နီၤ မ့ၢ်ဒိးန့ၢ်ဘၣ်စ့န့ၣ် အဝဲသ့ၣ် တူၢ်ဆါသးကဲလံ မ့ၢ်ဒၣ်ပှၤတဖုန့ၣ် မ့မ့ၢ်လၢယိၤန့ၣ် အဝဲဂုာ်ကျဲးစၢးဟးဃုတၢ်မၤလၢအဘီၣ်နီၣ်န့ၢ်တစဲးဖိနီၤ. ဘၣ်ဆၣ်သနာ်က့ ယိၤတၢ်ကတိၤတဲဝဲတၢ်မၤစံၣ်တၢ်မၤဃၢန့ၣ် အတမၤသံပှၤကညီဘၣ်. ဘၣ်တဘၣ်မ့မ့ၢ်လၢတၢ်ကၢၣ်တၢ်ကျူတခါန့ၣ် ကမၤသံကသၣ်ဝံၤလီၤဒိနၤသ့အီၤနီၤ. ဒီးဂိၤမီၣ်တကိးဒီး ကန့ၣ်ဝဲသး ယဆိကမိၣ်သးလၢ ဒီပုၢ်ဒီဝဲၢ်လၢအကွၢ်ယ video clip မ့ၢ်ဂ့ၤန့ၣ် သ့ၣ်တဖၣ်န့ၣ် ယဆိကမိၣ်သးလၢအကဒိးန့ၢ်ဘၣ်တၢ်ကစီၣ်တခါအံၤ လံစ့ၢ်ကီးနီၤ. ဘၣ်ဆၣ်သနာ်က့ဒီး ဟဲကွၢ်ကးကွၢ်လၢ ယပြိတထံၣ်ဒီး တမ့ၢ်ပြိဘၣ်နီၤ တဲဒ်သိးတၢ်ကစီၣ်တဲဝဲဒၣ်အသိးန့ၣ်လီၤနီၤ. ဘၣ်တခါခါဒီး ပနၢ်ဟူဘၣ်တလၢာ်ဘၣ် ကအိၣ်ဒံးတစဲးတမှဲး အဃိသတးန့ၣ် ပှၤအါဂၤတဲဝဲဒီး အကပှဲၤထီၣ် အကမၤတံာ်ဘံၣ်ဝဲတၢ်ပူၤဂၤစဲးအစဲးမး. အဃိသတးန့ၣ် ထံကီၢ်တၢ်အိၣ်သးခဲခဲအံၤန့ၣ် ဒ်သိးယတဲလၢအပူၤကွံာ်န့ၣ်နီၤ ပှၤလၢ အဃၣ်ခိၣ်ဃၣ်နၢၤစးထီၣ်ဖဲတၢ်ကစီၣ်လီၤအံၤမၤသး ကီၢ်ခိၣ်န့ၣ် ဟဲဆၢထၢၣ်တဲကညီတၢ်ဟဲပျးမဲာ်ပျးနါက့ၤစ့ၢ်ကီးနီၤ. မ့မ့ၢ်လၢအပူၤကွံာ်ဒီး တပီဟဲပျးမဲာ်ပျးနါဘၣ်. ပိာ်ထွဲထီၣ်ခံ တစဲးဒ်အံၤလီၤ. ပိာ်ထွဲထီၣ်ခံဘၣ်ဃးလၢကီၢ်ကၠီၣ်တဲၣ်တကပၤဒီးအံၤန့ၣ် အဲၣ်ဒိးဟဲတဲနၢ်ဟူပဲာ်ထံနီၤဖး ဖုၣ်ကိာ်ဖိလီၤတထီဘၣ်နီၤ. အခဲခဲအံၤန့ၣ် ဘၣ်ဃးလၢ Move Forward အ party လၢအမ့ၢ်ပှၤလၢဟ့ၣ်ကူၣ်ဟ့ၣ်ဖးတၢ်ဖံထါတဂၤန့ၣ်နီၤ, အဝဲဒၣ်ဖဲမဟါတနံၤန့ၣ် အဝဲဒုးအိၣ်ထီၣ်ဝဲဒၣ် တၢ်ဖျဲးဖးဒိၣ်တခါ တဲဝဲဒၣ် ခါဆူညါတၢ်လဲၤလၢ 2024 အတီၢ်ပူၤဒီး ပှၤဟဲကနၣ်ဒီဒူၣ်လီၤဘၣ်တၢ်ရၤလီၤလၢ တၢ်ကစီၣ်ပူၤအကျိၤအါဒိၣ်မးစ့ၢ်ကီးလီၤ. အဝဲရဲၣ်လီၤကျဲၤလီၤဝဲ အဝဲ form ထီၣ်ဝဲမၤဝဲဒ်သိးလၢအမ့ၢ်ကီၢ်ကၠီၣ်တဲၣ်ပဒိၣ်တဖုနီၤ, ဟ့ၣ်လီၤဝဲမူဒါလၢ အ ဘျီၣ်ကရူၢ်ဖိသ့ၣ်တဖၣ်န့ၣ် ကဟံးမူဟံးဒါလၢပနံာ်တၢ်ကၤ ကဟံးမူဟံးဒါလၢ အစ့တၢး ကဟံးမူဟံးဒါတၢ်အိၣ်ဆူၣ်အိၣ်ချ့လၢ အတၢ်ပၢတၢ်ပြးတပၤ ဒီးလၢတၢ်လဲၤမၤလဲၤထီၣ်လဲၤထီတၢ်သူၣ်တၢ်ဖျးမ့ၢ်ဂ့ၤ အကပၤအါဒိၣ်မး အဝဲရဲၣ်ကျဲၤဒီး present တဲလီၤဝဲတထံၣ်ဃီန့ၣ် နကွၢ်ကွၢ်န့ၣ် ဖျါထီၣ်ညီကြၢးကလးအၢ ပှၤအါဂၤခါခါအံၤန့ၣ် ဟဲဆီၣ်ထီၣ်ဝဲဒီးပတြၢၤက့ၤဝဲဒၣ် ဖံထါ party န့ၣ်ခါအံၤနီၤ, ဒီဒူၣ်ဒီထၢလီၤ ပှၤသူၣ်က့သးပှၢ်လၢခံလၢပျၢၤ ခိၣ်ဝါမဲပီသနာ်က့ ပှၤလၢအအိၣ်ဒီးတၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် ဟဲဂဲၤဆၢထၢၣ်ဒီးတဲဝဲ တဲဝဲဒၣ်ဘၣ်မတၤဒ်လဲၣ်လၢ အဝဲ တၢ်ဘျၢတၢတၢခံဘၣ်ဃးလၢနူထီပြးသးန့ၣ် ဘၣ်တၢ်သူအီၤ ပှၤသူတၢ်တဖၣ်န့ၣ် မ့ၢ်ဒၣ် ပှၤအဲၣ်တၢ်စုဆူၣ်ခီၣ်တကးလီၤ တဲဝဲ ထံကီၢ်လၢ အအဲၣ် democracy သ့ၣ်တဖၣ်န့ၣ် အတသူဝဲနီတခီနီတဘျီဘၣ်. ပှၤသူတၢ်အံၤဒ်အံၤတဒူၣ်န့ၣ် ပှၤမၤတၢ်တသ့ဘၣ်နးတချုး. အဃိသတးန့ၣ် အဝဲသူဝဲနီၤ ပှၤကူၣ်ဘၣ်ကူၣ်သ့အါဂၤဟဲဟးထီၣ်တဲဝဲဒီးပှၤလီၢ်လံၤဖီဃးလၢ အအဲၣ်တ့ၢ်လံစီၤပၤ ဘၣ်ဆၣ်သနာ်က့န့ၣ် ဟဲထီၣ်တဲဝဲတၢ်မၤတခါလၢ Move Forward Party မၤဝဲ တမ့ၢ်လၢတၢ်မၤဟးဂူာ်ဟးဂီၤတၢ်ပၢတၢ်ပြးဘၣ် တဲဝဲနီၤ. မ့ၢ်တၢ်မၤလၢအဂ့ၤလီၤနီၤ. တၢ်လၢလိၣ်လၢပာ်န့ၣ် ပှၤကိးဂၤဒဲးအဲၣ်အီၤလီၤ. ဒီးပမ့ၢ်တဲယဲန့ၣ် လီၤဆီဒၣ်တၢ်ပပှၤကညီဖိနီၤ ကၠီၤလိၣ်ကၠီၤပၤတၢ်ဖံးတၢ်မၤဟဲတုၤအိၣ်ပှၤလၢကစၢၢ်ခိၣ်ကလိကျါ အိၣ်ဒီးကၠိဒီးကီၢ်တၢ်လီၢ်ကိးတီၤဒဲး ခီဖျိလၢလိၣ်လၢပာ်တၢ်ရဲၣ်တၢ်ကျဲၤအဃိန့ၣ်လီၤနီၤ. အဝဲန့ၣ်ပဘၣ်သးခုနီၤ အလီၢ်အိၣ်ဝဲကစီဒီန့ၣ်လီၤနီၤ. အဃိသတးန့ၣ် ပဘၣ်အဲၣ်ဆၢက့ၤ ပလိၣ်ပပာ်ဒီးအလီၢ်အိၣ်ဝဲစ့ၢ်ကီးကစီဒီ ဘၣ်ဆၣ်သနာ်က့ တၢ်ဘျၢသ့ၣ်တဖၣ်လၢ ပှၤသိဝဲလၢတၢ်စုတၢ်ကဝဲၤ ဒ်သိးကတီၢ်ဟးဂီၤဝံၤ အဒုၣ်အဒါ ဒ်သိးကတီၢ်ဟးဂီၤဝံၤ ပှၤလၢတထံၣ်ဃုာ်ဒ်သိးအီၤဘၣ်သ့ၣ်တဖၣ်န့ၣ် အဝဲန့ၣ် ဘၣ်ဒိဘၣ်ထံးကဒါက့ၤလၢနူၢ်ထီၣ်ပြးသးခီနီၤ ပှၤတနီၤတဲဝဲဒ်န့ၣ်, ဒီးစီၤပၤနီၢ်ကစၢ်ဒၣ်ဝဲန့ၣ် လၢအပူၤကွံာ်န့ၣ် အဝဲတဲဝဲစ့ၢ်ကီးနီၤ ခံဂၤလၢာ်လီၤ လၢ 9 မ့ၢ်ဂ့ၤ 10 မ့ၢ်ဂ့ၤနီၤ တဘၣ်သိအီၤတဂ့ၤ တၢ်သိၣ်တၢ်သီတၢ်ဘျၢတခါအံၤ ဘၣ်ဆၣ်သနာ်က့နီၤ ပှၤလၢအဲၣ်တၢ်စိတၢ်ကမီၤဒီးအဲၣ်တၢ်စုဆူၣ်ခီၣ်တကးသ့ၣ်တဖၣ်န့ၣ် ထုးထီၣ်ဒီးသိဝဲလိကတိၤ, ထုးထီၣ်သိယဲန့ၣ် ကက့ၤဘၣ်ထံးကဒါက့ၤ တဘျုးကပၤသ့သ့နီၤ. ဘၣ်ဆၣ်သနာ်က့ ခါခါအံၤန့ၣ် ထံဖိကီၢ်ဖိ ကၠီၣ်မဲာ်ကၠီၣ်နါ ပဟးထီၣ်တဲဝဲအါထီၣ်ကိးမုၢ်နံၤဒဲးလီၤ ခါခါအံၤန့ၣ်နီၤ. ယဆိကမိၣ်သးဒီး ခါမးဆ့အတယံာ်ဘၣ်ဒီး ယဆိကမိၣ်သးလၢ တၢ်ဃုယွဲဖးဒိၣ်ကကဲထီၣ်ကးသး ယဆိကမိၣ်လၢ ဒ်သိးပှၤအါဂၤပဲာ်ထံနီၤဖးဝဲန့ၣ် တတုၤလွံၢ်နံၣ်ဘၣ်နီၤ. အဝဲန့ၣ်မ့ၢ်တၢ်ဒုးနၢ်ဟူအါထီၣ်တစဲးဖိလၢ ကီၢ်ကၠီၣ်တဲၣ်အတၢ်အိၣ်သးန့ၣ်လီၤနီၤ. ဒီးတၢ်ဘျုးဒိၣ်မးလီၤနီၤ ကမီၣ်တကိးဒီပုၢ်ဒီဝဲၢ်သ့ၣ်နီၤ လၢတနၤညါအံၤ တၢ်ချံၣ်လီၤကဒီးလံနီၤ. တနံၤညါဃီဒီး ယအိၣ်ဘှံး ယယီၢ်ဒ့ဆါ ယအိၣ်ဘှံးဒီး အိၣ်ဘှံးအိၣ်တမုၢ်ယဲၢ်ဘၣ် ယလဲၤထီၣ်လၢထံခံ ဒီးလဲၤခးအီၣ်ထိၣ် စှၤကီၢ်ဘ့ၣ်ဒီးဃုအီၣ်ဒီးတၢ်ဒိးတၢ်လၣ် တၢ်ဒုၣ်တၢ်ပျိဒီး ယလဲၤတတုၤဘၣ်နီၤ. ဃုတၢ်ဒိးတၢ်လၣ်ဒိၣ်ခိၣ်သၣ်ဒ့ၣ်ဘူးဒီးဟဲက့ၤဖီအီၣ်ဝံၤမးနီၤ အီၣ်ဖးဝံၤညါဒီးဖိဒီးလံၤ ဒီးစံးဘျုးဂိၤမီၣ်တကိး ခိၣ်နၢ်သရၣ်သမါဒီပုၢ်ဒီဝဲၢ် ဖိဒိၣ်ကၢ်လံၤကိးဂၤဒဲးလၢဟ့ၣ်ဂံၢ်ဘါယၤလၢ YouTube channel နီၤ. မ်ယွၤလၢအမူဝဲတဂၤ သံတသ့အိၣ်တဖျါဘၣ်တဂၤ မ်တၢ်ထံၣ်တၢ်တီလၢဒီပုၢ်ဝဲၢ်စူၢ်ဝဲနာ်ဝဲ တၢ်ဘူၣ်တၢ်ဘါလၢဒီပုၢ်ဝဲၢ်ဘါဝဲ ကိးကပၤဒဲးကိးဂၤဒဲးကိးကလုာ်ဒဲးန့ၣ်နီၤ သုကဒိးန့ၢ်ဘၣ်တၢ်ကဟုကယာ်လၢ သုတၢ်စူၢ်တၢ်နာ်အပူၤ တၢ်စူၢ်တၢ်နာ်ကဒုးထူၣ်ဖျဲးထီၣ်က့ၤ ဒီပုၢ်ဒီဝဲၢ်လၢတၢ်ဖှီၣ်တၢ်ယာ် တၢ်တအိၣ်ဆူၣ်အိၣ်ချ့ဘၣ်သ့ၣ်တဖၣ်နီၤ, ဒီးကဟ့ၣ်လီၤက့ၤသုလၢတၢ်ဆိၣ်ဂ့ၤလၢတၢ်ဘ့ၣ်မုာ်ကုဖှံ တၢ်မၤန့ၢ်အီၣ်ကဲပူၤဒုၣ်ပူၤဒါလဲၤထီၣ်လဲၤထီ တုၤလၢတၢ်မၤနၢၤအဖီတၢၢ်, မ့ၢ်ယတၢ်ဆၢဂ့ၤဘၣ်ဒီပုၢ်ဝဲၢ်လၢယသးဒီဖျၢၣ်ညါဒီးပှဲၤဒီးတၢ်ယူးယီၣ်ပာ်ကဲအါဘၣ်သုဒိၣ်မးန့ၣ်လီၤ. တၢ်ဘျုး.